ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, မုၢ်ဖါတံၢ်သရၣ်သမါ ဒီပုၢ်ဒီဝဲၢ် ယခိၣ်ယနၢ်ယပှၤကလုာ် သုးဖိသံၣ်ဖိသ့ၣ်တဖၣ်ခဲလၢာ်ခဲဆ့, ယဃ့ဝံသးစူၤဘၣ်သုကိးဒံကိးဂၤဒဲး တချုးလၢယအဲၣ်ဒိးဟ့ၣ်ခီဟ့ၣ်နီၤလိၤ ယတၢ်ကစီၣ်တဖၣ်န့ၣ် အဆိကတၢၢ်ယဃ့ဝံသးစူၤဘၣ်သုကိးဒံကိးဂၤဒဲးန့ၣ်လီၤ. ကမူၤကမၣ်မ့ၢ်အိၣ်ဒီးဝံသးစူၤ ပျၢ်လိာ်ပသးတၢ်ကမၣ်တဂၤအီၤတဂၤန့ၣ်တက့ၢ်. တၢ်တဲလၢယအဲၣ်ဒိးတဲအခိၣ်တီန့ၣ် မ့ၢ်ဒၣ်ပှၤလၢအတဲတၢ်ကစီၣ်ဖိလၢကလံၤကျါသ့ၣ်တဖၣ်ကိးဒံကိးဂၤဒဲး, ဘၣ်ဃးလၢပှၤတဲတၢ်ကစီၣ်ဖိတဖၣ်အဂီၢ် ယအဲၣ်ဒိးတဲဒ်အံၤ, နတဲဃူတဲဖိးနခိၣ်နနၢ်မ့ၢ်တသ့ဘၣ်န့ၣ် ဆိၣ်အၢနခိၣ်နနၢ် ဒီးနပဒိၣ်ပပှၢ် နပှၤသုးဖိသံၣ်ဖိန့ၣ်တဂ့ၤ. ဒ်သိးဒီးအဝဲသ့ၣ်ကအိၣ်ဃူအိၣ်ဖိးလိာ်သးအဂီၢ် နကဘၣ်သ့ၣ်နီၣ်အဝဲသ့ၣ်လၢတၢ်ဘါထုကဖၣ်န့ၣ်လီၤ. မုၢ်မဆါနံၤညါ ပပှၤကညီ ဘၣ်ဃးလၢရၤလီၤတၢ်ကစီၣ်သ့ၣ်တဖၣ်န့ၣ် ယထံၣ်အါတက့ၢ်လၢ ကမၤဃူမၤဖိးက့ၤအခိၣ်အနၢ်, ကမၤဃူမၤဖိးက့ၤအသုးဖိသံၣ်ဖိန့ၣ် တအိၣ်အါဘၣ်. အါတက့ၢ်လၢတဲတရီတပါဝဲ, အါတက့ၢ်လၢတဲဆူးတဲဆါဝဲ, အါတက့ၢ်လၢတဲဟးဂူာ်ဟးဂီၤဝဲဒၣ်လီၤ. အဃိသတးန့ၣ် တၢ်လၢတၢ်ကစီၣ်န့ၣ် တချုးလၢပတဲဘၣ်န့ၣ် ပကဘၣ်ဆိကမိၣ်အီၤလီၤတံၢ်လီၤဆဲးလီၤ. မ့ၢ်ကမၤဘၣ်ဒိယခိၣ်ယနၢ်ဧါ, မ့ၢ်ကမၤဘၣ်ဒိယပှၤကလုာ်ဧါ, မ့ၢ်ကမၤဘၣ်ဒိယထံဖိကီၢ်ဖိဧါန့ၣ် ပကဘၣ်ဆိကမိၣ်အီၤလီၤတံၢ်လီၤဆဲးလီၤ. နတဲအီၤမ့ၢ်တသ့ဘၣ်န့ၣ် အဝဲန့ၣ်မၤလီၤမုၢ်လီၤဖးဝဲဒၣ် နပှၤကလုာ်ခိၣ်နၢ်သ့ၣ်တဖၣ် ဒီးနသုးဖိသံၣ်ဖိသ့ၣ်တဖၣ် သ့ဝဲဒၣ်စ့ၢ်ကီးန့ၣ်လီၤ. ပှၤသးပှၢ်တၢ်ကတိၤဒိအိၣ်ဝဲဒၣ်လၢ အီၣ်အူသူၣ်ကတိၤဆိကမိၣ် အဃိသတးန့ၣ် ပှၤဟ့ၣ်ပှၤတၢ်ကစီၣ်တဂၤတဂၤန့ၣ် တချုးလၢပကတိၤတဂၤန့ၣ် ပကဘၣ်ဆိကမိၣ်လီၤတံၢ်လီၤဆဲးလီၤ. တၢ်ကစီၣ်ခါန့ၣ် ယတဲန့ၣ် ယမ့ၢ်တဲအီၤန့ၣ် ကကဲဘျုးကဲဖှိၣ်လၢယခိၣ်ယနၢ် ဒီးယပှၤကလုာ်အဂီၢ်ဧါ, လၢယသုးဖိသံၣ်ဖိအဂီၢ်ဧါ, မ့ၢ်ယမ့ၢ်တဲအီၤန့ၣ် ကကဲထီၣ်တၢ်လီၤမုၢ်လီၤဖးဧါ, အဝဲန့ၣ်ကဘၣ်ဆိကမိၣ်လီၤတံၢ်လီၤဆဲးလီၤ. ပဒုၣ်ပဒါသုးမီၤစိရိၤ ပျိးလဲသးလၢပကညီကလုာ်အကျါ လၢပပှၤကလုာ်ဖီၣ်စုကဝဲၤသ့ၣ်တဖၣ်အကျါအိၣ်ဒၣ်ဒီဒူၣ်လီၤ. အဃိသတးန့ၣ် တၢ်ကစီၣ်လၢပှၤဟ့ၣ်သ့ၣ်တဖၣ်န့ၣ် မ့ၢ်ဟဲခီဖျိလၢ ပဒုၣ်ပဒါသုးမီၤစိရိၤအတၢ်မဲာ်ချံန့ၣ် အဝဲန့ၣ်ကဲထီၣ်စ့ၢ်ကီးပပှၤကလုာ်ကညီဖိတၢ်လီၤမုၢ်လီၤဖးသ့ဝဲဒၣ်န့ၣ်လီၤ. အဃိသတးန့ၣ် ပကဘၣ်ဆိကမိၣ်လီၤတံၢ်လီၤဆဲးလီၤ. တချုးလၢပကတိၤတၢ်တဘၣ်န့ၣ် ယတအဲၣ်ဒိးတဲအါလၢၤဘၣ်, ယကတဲဘၣ်ထွဲလိာ်သးဒီး ကစၢ်အကလုၢ်ကထါတဆံးတက့ၢ်ဖိန့ၣ်လီၤ. နမ့ၢ်ကွၢ်လၢ 2 မိၤၡ့ အဆၢဒိၣ် 22 အဆၢဖိ 28 န့ၣ်, ဒုၣ်ဒွဲၣ်ကစၢ်တဂ့ၤ, ဆိၣ်အၢနပှၤဂီၢ်မုၢ်အပဒိၣ်တဂ့ၤ. အဝဲန့ၣ် ဆိၣ်အၢနခိၣ်နနၢ်တဂ့ၤ, တဲဆူးတဲဆါနခိၣ်နနၢ်တဂ့ၤ, တဲတရီတပါတဲအၢတဲသီနခိၣ်နနၢ်တဂ့ၤ. အဝဲန့ၣ် နခိၣ်နနၢ်လၢအမၤတဘၣ်သ့ၣ်တဖၣ်န့ၣ် အဝဲန့ၣ် တအိၣ်လၢနစုပူၤဘၣ်, အိၣ်ဒၣ်လၢကစၢ်ယွၤစုပူၤလီၤ. ပှၤလၢအမၤတဘၣ်သ့ၣ်တဖၣ်န့ၣ် အဝဲန့ၣ် မုၢ်နံၤခံကတၢၢ်န့ၣ် ပှၤလၢကစံၣ်ညီၣ်တၢ်န့ၣ် မ့ၢ်ဒၣ်ကစၢ်ယွၤလီၤ. တမ့ၢ်နၤဒီးယၤဘၣ်. အဃိသတးန့ၣ် ပကဘၣ်ပလီၢ်ပသးလၢတၢ်စံးတၢ်ကတိၤန့ၣ်လီၤ. လံာ်စီဆှံတဲဘၣ်ပှၤလၢ တၢ်ဆိၣ်ဂ့ၤဒီးတၢ်ဆိၣ်အၢန့ၣ် အိၣ်ဝဲဒၣ်လၢပထးခိၣ်လီၤ. လံာ်စီဆှံတဲဝဲဒၣ် နမ့ၢ်ဆိၣ်အၢနခိၣ်နနၢ်န့ၣ် နခိၣ်နနၢ်တဂၤန့ၣ်ဘၣ်ဆိၣ်အၢ တုၤဒၣ်လဲာ်လၢဒုးအီၣ်ထံဒုးအီၣ်ကီၢ်တန့ၢ်လၢၤဘၣ်. နမ့ၢ်ဆိၣ်ဂ့ၤနခိၣ်နနၢ်န့ၣ် နခိၣ်နနၢ်န့ၣ် ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤအဃိသတးန့ၣ် နထံနကီၢ်န့ၣ် ကဂုာ်ဒိၣ်ပသီထီၣ်ကဒိၣ်ထီၣ်ထီထီၣ် ဒီးလၢကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါန့ၣ် နကဒိးန့ၢ်က့ၤနထံနကီၢ်နတၢ်သဘျ့သ့ဝဲဒၣ်န့ၣ်လီၤ. ရိမ့ၤအဆၢဒိၣ် 12 အဆၢဖိ 18 န့ၣ်, ဖဲသုသ့န့ၣ် မ့ၢ်သ့ဒီးအိၣ်ဃူအိၣ်ဖိးလိာ်သုသးဒီးပှၤကိးဂၤဒဲးတက့ၢ်. ပခိၣ်ပနၢ်လၢဖီၣ်စုကဝဲၤကိးဒူၣ်ဒဲးကိးဖုဒဲးကိးဂၤဒဲးသ့ၣ်ဧၢ, ဃုာ်ဒီးသုးဖိသံၣ်ဖိ, ဃုာ်ဒီးပှၤတဲတၢ်ကစီၣ်ဖိသ့ၣ်တဖၣ်ကိးဒံကိးဂၤဒဲးဧၢ, ယွၤကလုၢ်ကထါကတိၤထီၣ်ဒီးပှၤ, ယွၤကလုၢ်ကထါသိၣ်ပှၤသီပှၤန့ၣ် မ်ပကဒိကနၣ်နီၤ. အဝဲန့ၣ်အိၣ်ဃူအိၣ်ဖိးလိာ်ပသးတဂၤတဂၤ, ပမ့ၢ်အဲၣ်ဒိးဒိးန့ၢ်ပထံပကီၢ်ပတၢ်သဘျ့န့ၣ် ပကဘၣ်ပာ်ဖှိၣ်ထီၣ်ပသး, ပကဘၣ်အိၣ်ဃူအိၣ်ဖိး ဒ်ယွၤကလုၢ်ကထါတဲဝဲအသိးန့ၣ်, ပမ့ၢ်အိၣ်ဃူအိၣ်ဖိးန့ၣ် အဝဲန့ၣ်ပကဒိးန့ၢ်က့ၤပထံပကီၢ်ပတၢ်သဘျ့, တၢ်လၢပလိၣ်ဘၣ်သ့ၣ်တဖၣ်န့ၣ် ကစၢ်ယွၤကဟ့ၣ်လီၤပှၤသပှၢ်ကတၢၢ်လီၤ. ထဲတမံၤလၢဒိကနၣ်ယွၤနကစၢ်အကလုၢ်, ကစၢ်ယွၤလၢအသ့တၢ်လၢာ် လၢအတ့လီၤမူခိၣ်ဒီးဟီၣ်ခိၣ်တဂၤန့ၣ် ဒိကနၣ်အကလုၢ်ကထါ, အိၣ်မူဒ်ယွၤကလုၢ်ကထါတဲနၤအသိးန့ၣ် အဝဲန့ၣ် နကဒိးန့ၢ်က့ၤနထံနကီၢ်, နကဒိးန့ၢ်က့ၤတၢ်သဘျ့, တၢ်လၢသုမိၣ်န့ၢ်သးလီသ့ၣ်တဖၣ်န့ၣ် ကစၢ်ယွၤကဟ့ၣ်လီၤက့ၤသုသပှၢ်ကတၢၢ်လီၤ. မ်ကစၢ်ယွၤလၢအမူဒါကဆိၣ်ဘၣ်ယပှၤကလုာ်ခိၣ်နၢ် သုးဖိသံၣ်ဖိ ကမျၢၢ်သ့ၣ်တဖၣ်ကိးဒံကိးဂၤဒဲး လၢနံၣ်သီလါသီ ကစၢ်ယွၤအတၢ်ဆိၣ်ဂ့ၤ အတၢ်ဆိၣ်ဝါ ကဟဲစိာ်န့ၢ်သုတၢ်အီၣ်ကုၢ်အီပှဲၤ, မ်သုကမၤနၢၤအီၣ်ကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ကိးဒံကိးဂၤဒဲးန့ၣ် မ့ၢ်ယတၢ်ဆၢဂ့ၤဆၢဝါသုလၢကစၢ်ယ့ၣ်ၡူးခရံာ်မ့ၢ်လီၤ.